ကဲ ကဲ ကဲ, ဂီၤနံၤဟါနၤလၢအဂ့ၤ သမူသကိး အပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါ အမိၢ်ပၢ်သရၣ်သမါ ဒီးခိၣ်နၢ်သ့ၣ်တဖၣ်ခဲလၢာ် မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံ ဒီးမၤန့ၢ်အီၣ်ကဲနၢၤဒုၣ်နၢၤဒါ န့ၣ်တက့ၢ်. မ်ပဆၢနၢ်ဟူလိာ်ပကစီၣ် ဒီးဆၢနၢ်ဟူလိာ်ပကလုၢ် လၢအမုာ်ထီဘိတဘိယူၢ်ဃီန့ၣ် မ့ၢ်ဝဲဒၣ်တၢ်လၢ ယအဲၣ်ဒိးတဲ ဒီးယအဲၣ်ဒိးဆၢဂ့ၤဆၢဝါ ပဝဲကိးဂၤဒဲးန့ၣ်လီၤ. ဒ်ပမ့ၢ်ဝဲဒၣ် ပှၤကညီဖိ ဒ်ပမ့ၢ်ဒၣ်ကီၢ်သူလ့ၤအဖိအလံၤအသိးန့ၣ် ဆၢမုၢ်လၢ်လၢ ပကနၢ်ဟူဘၣ်ကီၢ်သူလ့ၤအကစီၣ်လၢအမုာ် ဒီးကီၢ်သူလ့ၤအတၢ်မံမီၢ်သ့ၣ်တဖၣ် ကလၢပှဲၤထီၣ်လၢနၤယၤပစိၤန့ၣ်တက့ၢ်. တဂီၤညါအံၤ အဝဲတၢ်ကစီၣ်လၢ ယကတဲအီၤတခီန့ၣ် အဝဲ ပယီၤမ့ၢ်နီၤ ပယီၤ SAC အဆၢဒၣ်လၢ SAC စစ်ကောင်စီ အဖွဲ့န့ၣ် အဝဲပာ်ဒ့ၣ်ပာ်ကမၣ်ဝဲဒၣ် အမဲရကၤဒိၣ်ဒိၣ်မုၢ်မုၢ် လၢတၢ်ဂ့ၢ်တၢ်ကျိၤမနုၤလဲၣ်န့ၣ် အဝဲတၢတခါ ဒီးခံခါတခါန့ၣ် အဝဲဘၣ်ဃးလၢသုးက့ဃု အဟီၣ်ကဝီၤပူၤတၢ်ဒုးအပတီၢ် ဒီးတၢ်ဒုးဆူၣ်ထီၣ်ဝဲဒၣ် သံလၢကျဲဒ်လဲၣ် ဒီးခါဆူမဲာ်ညါတၢ်ကမၤသးဒ်လဲၣ်အဂ့ၢ်အကျိၤန့ၣ်လီၤ. ဒီးတၢ်ဂ့ၢ်တၢ်ကျိၤတၢတၢတခါလၢ ယကတဲအီၤန့ၣ် အဝဲ ယအဲၣ်ဒိးတဲလၢ ဘၣ်မနုၤဃိလၢ မင်းအောင်လှိုင် အကရူၢ်ကရၢန့ၣ် ပာ်ကမၣ်ဝဲဒၣ် အမဲရကၤဒိၣ်ဒိၣ်မုၢ်မုၢ်လဲၣ်န့ၣ် အဝဲန့ၣ် ပမ့ၢ်တဲယၤန့ၣ်ဘျီဒီး အဝဲတၢ်သံကွၢ်ဒုးကအိၣ်ထီၣ်လီၤ. တၢ်သံကွၢ်န့ၣ် တၢ်ကွဲးလၢအသးန့ၣ် တဲတဲဆဲးဆဲးန့ၣ် အိၣ်ဝဲဒၣ်တဘျုးခါညါ အိၣ်ဝဲဒၣ်လၢ Salween Press အပူၤဒီးအိၣ်စ့ၢ်ကီးလီၤ. တၢတခါ ဒီးခံခါတခါန့ၣ် လၢပကထံၣ်ဘၣ်လၢ အဝဲန့ၣ် VOA အပူၤဒီးအိၣ်စ့ၢ်ကီးလီၤ. န့ၣ်လီၤ. ပကွၢ်က့ၤအဝဲကွဲးလၢဒၣ်ဒ်လဲၣ်န့ၣ် ကလုာ်ဒူၣ်အိၣ်ဝဲဒၣ်လွံၢ်ဖု လၢအတၢ်ဂဲၤလိာ်အဃိသတးန့ၣ်န့ၣ် အဝဲအမဲရကၤ ထံဂုၤကီၢ်ဂၤ အဘျီဆီဒၣ်အမဲရကၤသ့ၣ်တဖၣ်န့ၣ် အမဲရကၤထံကီၢ်အတၢ် ပကတဲလၢထံဂုၤကီၢ်ဂၤဝဲၤကျိၤန့ၣ်အတၢ် ခီပညီန့ၣ် ပတြၢၤအီၤမ့ၢ်နီၤ. အဝဲန့ၣ်တဲဝဲဒၣ်ဒ်လဲၣ်န့ၣ် ခီဖျိလၢအဝဲကလုာ်ဒူၣ်လၢအမ့ၢ်ဝဲဒၣ် ဆ့ ဒီးကဆ့ ဒီးကရ့နံၤ ဒီးအဝဲန့ၣ် KNU ပှၤကညီဖိမ့ၢ်နီၤ ပှၤလွံၢ်ဖုအံၤ ခီဖျိလၢသးလီဝဲဒၣ် democracy ဒီးသးလီဝဲဒၣ်တၢ်တုၤသိးထဲသိး တၢ်ခွဲးတၢ်ယာ် တၢ် ခီပညီပကတဲကလုာ်ဒူၣ်ခဲလၢာ်န့ၣ် ကဘၣ်အိၣ်ဒီးတၢ်ခွဲးတၢ်ယာ်တၢ်တုၤသိးထဲသိးန့ၣ်လီၤ. လၢတၢ်ဂ့ၢ်အဃိသတးန့ၣ်န့ၣ် အမဲရကၤ ပကတဲလၢ ဒ်အၢၣ်လီၤတ့ၢ်ဝဲမ့ၢ်နီၤ အၢၣ်လီၤဝဲဒၣ်လၢ ကမၤစၢၤဝဲဒၣ်လၢ dollar န့ၣ် 121 ကလီၢ်မ့ၢ်နီၤ dollar နီၤ 121 ကလီၢ် အဃိသတးန့ၣ်န့ၣ် ခဲအံၤန့ၣ် အဝဲ ပာ်ပနီၣ်ဒီးအၢၣ်လီၤဝဲဒၣ် ပကတဲအတံာ်ပျိပာ်ဂၢၢ်ပာ်ကျၢၤဝဲဒၣ်လၢကမၤစၢၤဝဲဒၣ်န့ၣ်လီၤ. လၢကမၤစၢၤဝဲဒၣ်ဒ်အံၤအဃိသတးန့ၣ်န့ၣ် အဝဲကဲထီၣ်ဝဲဒၣ်တၢ်တခါလၢ ပကတဲလၢ SAC အဂီၢ်မ့ၢ်နီၤ တၢ်ဘၣ်ယိၣ်ဒီးလၢအဂီၢ်န့ၣ် ကဲထီၣ်တၢ်ဒဲးဘးန့ၣ်လီၤ. ဒီးလၢတၢ်ဂ့ၢ်အဃိသတးန့ၣ်န့ၣ် အဝဲ VOA တဲလၢဒၣ်လၢ အဝဲ SAC န့ၣ် အဝဲဒြးဃာ်လံာ်လဲၢ်ဝံၤလံ. အဝဲတဲဝဲဒၣ်လၢ ဘၣ်မနုၤဃိလၢအမဲရကၤန့ၣ် သးလီဝဲဒၣ်လၢ ထံလီၢ်ကီၢ်ပူၤ ခီပညီကီၢ်ပယီၤပူၤန့ၣ် မ့ၢ်တဲ ကီၢ်ပယီၤပူၤန့ၣ် တၢ်ဂၢၢ်တၢ်ကျၢၤကအိၣ်, ဒီးအဝဲန့ၣ်တၢ်မုာ်တၢ်ခုၣ်ကအိၣ်, ဘၣ်မနုၤဃိလၢ အတၢ်ဘၣ်ဟ့ၣ်ဂံၢ်ဟ့ၣ်ဘါဝဲဒၣ် PDF ဒီးကလုာ်ဒူၣ်ဖိလၢအဖီၣ်တၢ်စုကဝဲၤသ့ၣ်တဖၣ်န့ၣ်လဲၣ်. ဒီးလၢအတၢ်ဟ့ၣ်ဂံၢ်ဟ့ၣ်ဘါဒံးအဃိသတးန့ၣ်န့ၣ် ကွၢ်က့ၤန့ၣ် ခီပညီန့ၣ် ခုဟးဂီၤဝံၢ်ဟးဂီၤ ဒီးကမျၢၢ်ဘၣ်သံ အဝဲက့ၤတဲဝဲဒၣ်ဒ်န့ၣ်. ဒီးတကးဒံးဘၣ်န့ၣ် ပာ်ဒ့ၣ်ပာ်ကမၣ်ဝဲဒၣ်လၢ တၢ်ဂ့ၢ်လၢကဲထီၣ်အသးန့ၣ်မ့ၢ်ဒၣ်ဝဲ party ခီပညီ election အတၢ်ဂ့ၢ်လၢကဲထီၣ်အသးလီၤ. ဘၣ်ဆၣ်ဒီး လၢပှၤ ခီပညီန့ၣ် ပှၤမၤပိာ်ဖးသးဒီဒၣ်ဒီးပှၤ အ့ၣ်လိာ်ဆိးက့သး ခီပညီအ့ၣ်လိာ်ဆိးက့ ဒီးပကတဲလၢဒုးလိာ်ယၤလိာ်သး တီၢ်သံတီၢ်ဝီလိာ်သး ဒီးခးသံလိာ်သးန့ၣ် အမဲရကၤဟီန့ၣ် သးလီဝဲဒၣ်လၢ တၢ်ဂၢၢ်တၢ်ကျၢၤလီၤ. ဘၣ်မနုၤဃိလၢအဘၣ်ဟ့ၣ်ဂံၢ်ဟ့ၣ်ဘါဝဲဒၣ် ပှၤကညီလၢ အခီပညီန့ၣ် ဘၣ်မနုၤဃိလၢဘၣ်ဟ့ၣ်ဂံၢ်ဘါဝဲဒၣ် ကီၢ်ပယီၤ လၢပှၤပူထီၣ်လီထီၣ်တၢ်လဲၣ်န့ၣ် အဝဲန့ၣ်အမဲရကၤ အဟ့ၣ်အဝဲန့ၣ် SAC က့ၤဆံးပာ်ဝဲဒၣ် ပကတဲလဲၣ်နီၤ အဝဲက့ၤဆံးပာ်ဝဲဒၣ် အမဲရကၤန့ၣ်လီၤ. SAC က့ၤဆံးပာ်ဝဲဒၣ်အမဲရကၤန့ၣ်လီၤ. ဒီး ယနီၣ်ဘၣ်တခါ တၢ်ဝဲန့ၣ်မ့ၢ်တၢ်လၢအလီၤဆိကမိၣ်အံၤလီၤ. ဒီးတဘျီခါန့ၣ် ခိၣ်နၢ်ဖးဒိၣ်တဂၤ တဲဝဲဒၣ်ဒ်လဲၣ်န့ၣ် တၢ်လၢအမဲရကၤန့ၣ် ခီပညီမ့ၢ်ဟ့ၣ်တၢ်မၤစၢၤ မ့ၢ်ဟ့ၣ်တၢ်တခါခါန့ၣ် ဟ့ၣ်ဒၣ်လၢ stable လၢတၢ်ဂၢၢ်တၢ်ကျၢၤအဂီၢ်လီၤ. ဘၣ်ဆၣ်ဒီး တၢ်လၢအမဲရကၤန့ၣ် နသ့ၣ်ညါပသ့ၣ်ညါ ပှၤကိးဂၤဒဲးသ့ၣ်ညါလီၤ. တၢ်တခါလၢအမ့ၢ်အဲၣ်ဒိးမၤဝဲန့ၣ် အ stable မ့ၢ်ဂ့ၤ အတ stable မ့ၢ်ဂ့ၤန့ၣ် အမၤဝဲလီၤ. အဝဲန့ၣ်ပကဘၣ်သ့ၣ်ညါဆိအမဲရကၤ အခိၣ်နူာ် ဒီးအခိၣ်နူာ်ခိၣ်ကုဒီးတၢ်ဆိကမိၣ် အဝဲန့ၣ်တခါ ဒီးတကးဒံးဘၣ်န့ၣ် တနီၤနီၤဟီန့ၣ် ကဆိကမိၣ်ဝဲဒၣ်လၢ တဲဝဲဒၣ်လၢကဘၣ်ဟ့ၣ်ဝဲဒၣ်လၢ stable လီၤ. မ့ၢ်လံ နကီၢ်ပယီၤခဲအံၤန့ၣ် အ stable လံဧါ. မ့ၢ်တခီမ့ၢ်အတ stable ဘၣ်အဃိသတးဒီး ဒ်သိးအဝဲန့ၣ် အမဲရကၤတၢ်ဟ့ၣ်န့ၣ် က stable အဂီၢ်န့ၣ် ကဟ့ၣ်ဝဲဒၣ်န့ၣ် အဝဲမ့ၢ်တၢ်တခါလၢ ဘၣ်ဆိကမိၣ်ဒီးမ့ၢ်တၢ်တခါလၢ အဝဲန့ၣ် ပကဘၣ်ထၢနုာ်အီၤမ့ၢ်နီၤ. ခိၣ်နၢ်ဖးဒိၣ်တဂၤတဲတၢ်ဟီဒီး အဝဲတဲတၢ်နာ်က့ဒီး ယကယါတဘၣ်ဒိဘၣ် ဒီးတၢ်ပတတီခိၣ်ရိၣ်မဲဘၣ်ဒ်သိးဒီးပကယါတဘၣ်ဒိဘၣ်မ့ၢ်နီၤ. တဂၤန့ၣ် အဝဲတဲဒၣ်လၢ အမဲရကၤန့ၣ် မၤစၢၤတၢ်လၢအ stable လီၤ. မ့မ့ၢ်တၢ်လၢအတ stable န့ၣ် တမၤစၢၤဘၣ်. အဘၣ်လီၤ ဘၣ်ဆၣ်သနာ် ပဘၣ်ဆိကမိၣ်လၢမဲာ်ညါတထံၣ် မ့မ့ၢ်ယါန့ၣ် ကီၢ်ပယီၤခဲအံၤန့ၣ် အ stable ဧါ အတ stable ဘၣ်န့ၣ် အဝဲပကဘၣ်ဆိကမိၣ်အီၤစ့ၢ်ကီးန့ၣ်လီၤ. အဝဲန့ၣ်တၢ်ဂ့ၢ်တၢ်ကျိၤတၢတၢတခါလၢယအဲၣ်ဒိးတဲ ဒီးယအဲၣ်ဒိးဒုးသ့ၣ်ညါဝဲဒၣ် ပပုၢ်ဖိဝဲၢ်ဖိဒုးနီၣ်လိာ်သးလီၤမ့ၢ်နီၤ. နီၢ်နီၢ်ဟီန့ၣ် အဝဲ အနီၢ်နီၢ်တခီန့ၣ် အဝဲန့ၣ်န့ၣ် တၢ်ဂ့ၢ်တၢ်ကျိၤဝဲန့ၣ်န့ၣ် ပယီၤကျိာ်န့ၣ်အိၣ်ခဲလၢာ်လံ. အဃိသတးဒီး ယက့ၤတဲဒၣ်လၢကညီကျိာ်ဖိတကဲးဖိန့ၣ်လီၤ. အဝဲန့ၣ်တၢတခါ ဒီးခံခါတခါန့ၣ် ဘၣ်ဃးလၢသုးက့ဃု အဟီၣ်ကဝီၤန့ၣ် ပထံၣ်ဘၣ်လၢတၢ်ဒုးတၢ်ယၤန့ၣ် ဆူၣ်ထီၣ်ဝဲ, ဆူၣ်ထီၣ်ဝဲမနုၤလဲၣ်န့ၣ် စးထီၣ်လၢတၢ်လီၢ်ကိးတီၤဒဲးန့ၣ် ပှၤစးအီၤကိးတီၤဒဲးလီၤ. ဒီးလၢနၤအမဲာ်ညါန့ၣ် လီၤဆီဒၣ်တၢ်လၢ စူကလံမ့ၢ်နီၤ, စူကလံအဝဲန့ၣ် အသုးကလၢၤန့ၣ် အဝဲသုးရ့ၣ်ခံဘ့ၣ် လၢထုးထီၣ်ဝဲဒၣ် ပူတွဲ ကြေညာချက် မ့ၢ်နီၤ, အဝဲ KNDO သုးရ့ၣ်ဃိး ဒီးအဝဲခံဘ့ၣ်တဘ့ၣ်န့ၣ် အဝဲ 103, 103, အန့ၣ်န့ၣ် အဝဲကွဲးလီၤဝဲဒၣ်အမံၤအသၣ်လီၤ. 103 န့ၣ် ဘၣ်တၢ်တီခိၣ်ရိၣ်မဲအီၤလၢ သုးရ့ၣ်ခိၣ် အဝဲန့ၣ် တံသ့ၣ်, တံသ့ၣ်, မ့မ့ၢ်လၢ အဝဲ KNDO သုးရ့ၣ်ဃိးန့ၣ် ဘၣ်တၢ်တီခိၣ်ရိၣ်မဲအီၤလၢသုးခိၣ် အဲၣ်မၠး, အဃိသတးန့ၣ် အဝဲထုးထီၣ်ဝဲဒၣ်လၢ တၢ်ဂ့ၢ်တၢ်ကျိၤန့ၣ် ထုးထီၣ်ဝဲဒၣ်ဒ်လဲၣ်န့ၣ် ပယီၤလၢအအိၣ်လၢစူကလံသ့ၣ်တဖၣ်န့ၣ် အဝဲခီပညီန့ၣ် ဒုးသ့ၣ်ညါဆိဝဲမ့ၢ်နီၤ, တချုးလၢပကမၤသုဘၣ်န့ၣ် ပဆၢမုၢ်လၢ်လၢသုကဟဲက့ၤပာ်ဖှိၣ်မၤသကိးဒီးပှၤ, ပကဟံးန့ၢ်တၢ်အုၣ်ကီၤလၢသုဂီၢ် လၢလၢပှဲၤပှဲၤလီၤ. သုမ့ၢ်တဟဲက့ၤဘၣ်ဖုးန့ၣ် မ့ၢ်တုၤလၢပစးထီၣ်ဘျီန့ၣ် ပတသ့ၣ်ညါလၢၤဘၣ်န့ၣ် အဝဲမ့ၢ်စ့ၢ်ကီးဝဲဒၣ်တၢ်တခါလၢ အဝဲန့ၣ်တဲဖျါထီၣ်န့ၣ်လီၤ. ဒီးတဲဖျါဝဲန့ၣ်န့ၣ် ကတၢၢ်ဝဲဒၣ်လၢ မုၢ်နံၤမုၢ်သီန့ၣ်အိၣ်ခဲလၢာ်မ့ၢ်နီၤ. အဃိသတးန့ၣ် အဝဲကွဲးဒၣ်လၢပယီၤကျိာ်ဒီးပှၤကညီကျိာ်စ့ၢ်ကီးန့ၣ် အိၣ်စ့ၢ်ကီးန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်တခါလၢ အဝဲန့ၣ် ပကတဲလဲၣ် ဒုၣ်ဒါဒ်မ့ၢ်ဟဲက့ၤမၤသကိးဒီးဂ့ၤကတၢၢ်လီၤမ့ၢ်နီၤ. မ့ၢ်ဟဲက့ၤန့ၣ် တမ့ၢ်လၢပှၤကမၤသံအီၤဘၣ်, တၢ်သွံၣ်တလီၤလိညၣ်တလီၤတ့ၢ်တအိၣ်ဘၣ်အဃိသတးန့ၣ် ပှၤတမၤအီၤဘၣ်. မ့ၢ်တုၤလၢပှၤထီၣ်တဖှူဘျီဒီး တုၤလၢပှၤဘၣ်ဒိဘၣ်ထံးခိၣ်တိလၢၢ်ခံတိမဲ ကိၢ်အူကိၢ်ကဖးန့ၣ်ဘျီဒီး အဝဲဒုးတသ့ၣ်ညါဘၣ်နီၤ. အဝဲန့ၣ်ဒုး နတဲတသ့ဘၣ် အန့ၣ်ဘျီဒီး အဝဲ ကဆူၣ်ထီၣ်ကွ့ၢ်ကွ့ၢ်လီၤ. ဆိကမိၣ်သးမ့ၢ်ဖီၣ်န့ၣ် နဒီးကဲအီၤတၢ်ကီတၢ်ခဲသ့မး, နမ့ၢ်ဟဲက့ၤဆိဒီးကျဲအဂ့ၤကတၢၢ်လီၤ. အဝဲန့ၣ်တခါ ဒီးလီၢ်ခံကတၢၢ်တခါန့ၣ် ယအဲၣ်ဒိးတဲက့ၤဝဲဒၣ်လၢ ယထံၣ်ဝဲဒၣ်လၢ Western News ကွဲးလီၤဝဲဒၣ်လၢ ဆၢကတီၢ်ခဲအံၤန့ၣ် အဝဲ AA မ့ၢ်နီၤ, AA န့ၣ် ဟ့ၣ်ပလီၢ်ဝဲဒၣ် နပခ မ့ၢ်နီၤ, အဝဲန့ၣ်န့ၣ် ဖဲကွဲးမဟါန့ၣ် ခီပညီန့ၣ် ဟ့ၣ်ဝဲဒၣ်တၢ်ဆၢကတီၢ်န့ၣ် ပှ့ၤန့ၢ်ပှ့ၤန့ၢ်လၢတၢ်ကဘၣ်ဟ့ၣ်လီၤသးဒီးပာ်ဖှိၣ်မၤသကိးတၢ်န့ၣ်လီၤ. ဘၣ်ဆၣ်ဒီးအဝဲန့ၣ်ဟ့ၣ်ဝဲဒၣ်တၢ်ဆၢကတီၢ်န့ၣ် တၢ်ဆၢကတီၢ်လၢာ်ဝဲဒၣ် ဖဲ နပခ မ့ၢ်နီၤ, လၢရခၢၣ်ကီၢ် နပခ အဝဲန့ၣ်ဟ့ၣ်ဝဲဒၣ်တၢ်ဆၢကတီၢ်လၢာ်ဝဲဒၣ်ဖဲ 29 သီ ဖဲမဟါမုၢ်နံၤန့ၣ်လီၤ. ဖဲမဟါမုၢ်နံၤန့ၣ် အဝဲ ဟ့ၣ်ဝဲတၢ်ဆၢကတီၢ်လၢာ်လီၤ. နဆိကမိၣ်သးတၢ်လၢရၢၢ်ခၢၣ်အီၤဒီး အဝဲဂံၢ်နၢၤဘါနၢၤယဲၤ. အဃိသတးန့ၣ် အဝဲဟ့ၣ်ဝဲတၢ်ဆၢကတီၢ်လၢာ်မဟါဒီး ယဆိကမိၣ်သးဒီး မုၢ်ဆါဒီးကစးထီၣ်ဝဲလီၤ. အဝဲန့ၣ်မ့ၢ်ဝဲဒၣ်တၢ်တခါလၢ ယအဲၣ်ဒိးဒုးသ့ၣ်ညါသု ပယီၤကျိာ်ဒုးအိၣ်လံမ့ၢ်နီၤ, မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံပှဲၤဂံၢ်ပှဲၤဘါ နဒုၣ်နဒါကိးဂၤဒဲးတက့ၢ်. ပဆၢမုၢ်လၢ်လၢပပှၤကလုာ်အတၢ်မိၣ်န့ၢ်သးလီ ကန့ၢ်ဘၣ်က့ၤတၢ်လၢ ပဃ့ ဒီးပကန့ၢ်ဘၣ်တၢ်လၢကြၢးဒီးပှၤ ဒီးအါန့ၢ်န့ၣ် ဒ်မိၢ်ပၢ်ဖံဖု ပာ်လီၤတ့ၢ်ပှၤန့ၣ် legacy သ့ၣ်တဖၣ်န့ၣ် ပကကျဲးစၢး ဒီးအိၣ်မူလၢအဂ့ၤကတၢၢ်ဒီး ပကမၤသကိးအဆူမဲာ်ညါန့ၣ် မ့ၢ်ဝဲဒၣ်တၢ်လၢ ယမုၢ်လၢ် ဒီးတၢ်လၢနမုၢ်လၢ် တၢ်လၢပဝဲကိးဂၤဒဲး မ်ပကအိၣ်ဒီးတၢ်ဃူတၢ်ဖိး ကိးဂၤဒဲးတက့ၢ်. ဆၢကတီၢ်ခဲအံၤဒုး မၤသးတၢ်အိၣ်သးဂ့ၤထီၣ်တကဲးတကဲး သုသ့ၣ်ညါပသ့ၣ်ညါကိးဂၤဒဲးလီၤ. ဒီးလၢတဂၤလၢလီၢ်ကျဲသးဝဲ ဒီးဟ့ၣ်ဂံၢ်ဘါလိာ်သးကိးဂၤဒဲးန့ၣ် မ့ၢ်ဝဲတၢ်လၢပအဲၣ်ဒိးတဲလီၤ. တၢ်ဘျုး.